မူတကိးအံၤမး ကွၢ်လၢ ယမၤယဝဲညီစူးတၢ်တခွးမး ယကလဲၤကၠီလၢ ဆ့လိတြီမး ကွၢ်ကွၢ်တၢ်မ့ၢ်ဘၣ် ပှၤကအီယၤမး အခီ ပတိၢ်လီၤသးကလၢ ကဲကဲကဲဒ်ပဟဲထီၣ်လံနီၤ ပကလဲၤလီၤ ပဖးယိဖးန့ၢ်ကြၢး ဟဲထီၣ်လၢဆ့လိတြီလံမး ယတိၢ်လီၤသးလၢထံနီၤအီၣ်လီၤနီၤ အီၣ်ပယၤ အီၣ်ပယၤဖံမး အန့ၣ် ပာ်လီၤ YouTube နီၤ ပာ်လီၤ အန့ၣ်ကီးဝဲလီၤ ယသးယၤ ဖးန့ၣ် မ့ၢ်က့ၤလၢယိၤကီၢ်မး တဝံၣ်တထဲညါဘၣ်, မ့ၢ်ဖးလၢယိၤကီၢ်က့ၤဒီး တခွးတမါမံစိၤအတၢ်လီၢ်န့ၣ် ယပီၢ်ခွံစုတကးဘၣ် ကဘၣ်လၢနွံပီၢ်ညါလီၤ. မ့ၢ်ဧါ, တၢ်ဒီး ပတြၢၤမံၤအီၤမ့ၢ်ဘၣ်နီၤ, မ့ၢ်ဘၣ် နီၢ်ကီၢ်လီၤ, အဝံမုၢ်နီၤ, ဝံနီၢ်ကီၢ်လီၤ, အဝဲမ့ၢ်တ့လိာ်ကွဲလီၤ မ့ၢ်တ့နီၢ်ကီၢ်န့ၣ် အဝဲတ့အီၤဘၣ်တတဲတဘျီမး, အန့ၣ်လီၤ, ကဲ ယခးဆ့လိခီခီအီၣ်ခီခီလီၤ, လၢ ပနံၤညါအံၤ ယအီၣ်တၢ်တခွးအံၤ ယခးဆ့လိယမံစိၤသ့ၣ်တၢ်မံလီၤမးန့ၣ်, မ့ၢ်ဧါ, တၢ်မံ နဲဝံၤလီၤနီၤ, စိလၢဖၢကးမးလီၤ ပှၤတဲဒၣ်, မ့ၢ်နၢၤနၢၤလၢဖၢကး စိလၢဖၢကးန့ၣ်တၢ်မံ ကဲ ပကတိၢ်လီၤက့ၤသးလၢလီၢ်ခံနီၤ, လၢမီယါမီ ယၤခး လူၤလံၤဘီယၤချံဝဲလၢဝဲ, ကဟဲလီၤတဲာ်သ့ၣ်, ပျံၤဟဲတံၢ်ဒီး, ဟဲဒိၣ်ဒီး, ယအီၣ်ဝံၤလံယဲ, ဆ့လိ, ဆ့လိ, ယၤလီၤဝဲ, နအီၣ်မၤသးယၤလီၤ, တံၢ်တံၢ်, ဝံၤလၢ, အယၤသး, စ့မးဝဲ, မိၢ်သးဟဲထီၣ်ဘး, ထီၣ်ဘးဝဲပှၢ်, လၢ, လၢလီၤဆီဒီးဝဲဟီၣ်လၢ နတဲနီၣ်မိၢ်သးတဘူၣ်နီၤ, အီၣ်ခီခီခးဆ့လိခီခီလီၤ. ခီပညီမ့ၢ်တၢ်ပၢ နအီၣ်ယၣ်တၢ်မၤသးလဲၣ်, တဲဘၣ်ဒ်, နအီၣ်ယၣ်တၢ်မၤသးလဲၣ်, ယၣ်တၢ်လၢဝံၤလၢ, တံၢ်အီၤဘၣ်တတၢတဘျီယဲ, ယၤတဘၣ်ဘၣ်, ယၤဘၣ်ဝဲ, မ့ၢ်ယိၤကီၢ်ဒီး, ဝံၤလံသ့ၣ်ညါမ့ၢ်စူၤတၢ်အီၣ်ဒီး, မ့ၢ်တမးန့ၣ်, အီၣ်တပ့ၢ်ဒ်သိးဖီနီၣ်ဘၣ်, ယဲအံၤမ့ၢ်အီၣ်ဒီး တၢ်ခါအံၤ ယတူၢ်စီတၢ်, ဝံၤဝဲဝံၤ, ဝံၤအဃိန့ၣ်တူၢ်စီ, အဘၣ်ဂီၢ်လဲၣ်န့ၣ်, အဟဲလၢယအီၣ်ယတူၢ်န့ၣ်, မ့ၢ်တၢ်ဒ် တၢ်မုၢ်ကီးပှၤအီၣ်ခိခီ, ပှၤခးဆ့လိခိခီလံလီၤ, ဒိးဘၣ်သုယဲလီၤ.